ဘောလုံးတို့ ဟိုတက် ပမၢသုဖီၣ်လိာ်သးန့ၣ်လီၤ. တဂၤတဂၤ တဂၤဖီၣ်လိာ်သးန့ၣ်လီၤ. မုၢ်မုၢ်ဖိ ကဲ ကဲ ပှၤဂၤလံဧါ, ဖီအံၤကးလီၤသးယီၢ်ဒ့လီၤဒီး ကဲ ကဲ, တထံၣ်ဒံးဘၣ်နီၤ, ထံၣ်ဒံးဂ့ၤ, ထံၣ်ကၠိတ့ၢ်လီၤကၠိလီၤ. တၢ်ဒိၣ် ဝဲဒၣ်, ဝဲဒၣ်တကွၢ်တၢ်ဂၤယဲ ဝဲန့ၣ် ပဟဲခရံာ်အိၣ်ဖျဲၣ်ဆၢဖိခံ တၢ်လုၢ်လၢ်ဟ့ တၢ်မၢလီၢ်န့ၣ် ကစၢၢ်ကလိကျါလဲၤလဲၤလီၤ. မ့ၢ် ဝဲပှၤဖိလၢ်လိာ်ကွဲ ဖဲခရံာ်အိၣ်ဖျဲၣ် ပူၤဆါပူၤဘၣ် ကဲ ကဲ အဖုပှၢ်နီၤ, ပကမၢကံၣ်တၢ် ကံၣ်တီကီလဲၣ်သ့ၣ်ညါဘၣ် လၢဘၣ်ယဲၢ်ဂၤ ပှၤဖုပှၢ် ပှၤဖုပှၢ် နုာ်လီၤ, တပှဲၤဘၣ် တပှဲၤဒံးဘၣ်ယဲၢ်ဂၤ. တဘၣ်, တမဲာ်ကၠိ ကဲ ကဲ ထံကလ့ပၢ်န့ၣ် ပှၤတမ့ၢ်နကဲပၢ်လၢလဲၣ်. ဘိးတဲဘၣ်ဟဲန့ၣ် တၢ်ဖုၣ်ဒီး အဖုဘၣ် ဟါ တဘၣ် ကဘၣ်ကီတၢ်ဖဲတၢ်မ့ၢ်ကဲလဲၣ်. ကဲမၤနီၣ်ဖးဒိၣ်မၤနီၣ်လၢတၢ်ဖဲ ကမၤနီၣ်လၢတၢ်ဖုၣ်ကဲလၢ တၢ်ကဲလၢ မၤလၢ လၢတၢ်ကဲကဒါလၢအကီၢ်ပူၤ နကလၢတၢ်တၢ်ဘၣ်နီၤ လၢတၢ်ကဲလၢအကီၢ်ပူၤ လၢတၢ်ကဲလၢအကီၢ်ပူၤ တၢ် တၢ်အံၤန့ၣ်တၢ် ဟဲက့ၤလၢခီၣ်ထံးတၢ်တၢ်သ့လံနီၤ, န့ၣ်တၢ်တခါဒံးလီၤ, န့ၣ်တၢ်တခါဒံးလီၤ, န့ၣ်န့ၣ်တၢ်လံန့ၣ် က့ၤတၢ်လၢခံဒံးလီၤ, အန့ၣ်က့ၤ ကဲ ဖဲတၢ်အံၤန့ၣ်တၢ်, ဖဲတၢ်အံၤ လဲၤန့ၣ်, တၢ်န့ၣ်လဲၤန့ၣ်, အဝဲသ့ၣ်ခံဂၤလီၤ ကဘၣ်မၤခံတဂၤသၢတဂၤလီၤ. နကွၢ်နကွဲဒၣ်ဂ့ၤဂ့ၤယၤတနၤ. ပနၢ်လီၤလီၤလၢကတၢၢ်ဖး မ့ၢ်ဘၣ်ဘၣ်. အဖိဖိလီၤမး အဖိဖိလီၤ. သးစီတ့ၢ်ဘၣ်လီၢ်ခံ, ဝဲတၢ်လံဧါထီၣ်ဝဲ. ချ့မၤလၢတၢ်လီၢ်ခံန့ၣ် အပှဲၤပှဲၤလီၤ, ချ့ ချ့ ချ့.